နၤလၢအဂ့ၤ, နၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ် ကိးဒံကိးဂၤ ယအိၣ်ဒီးတၢ်ကစီၣ်ဖုၣ်ကိာ်ဖိတခါလီၤ. ပှၤတဂၤဖုၣ်ကံၣ်လံာ်ကျါလီၤ, တံၢ်လံာ်ကွံာ်ကျါလီၤ. တၢ်ကစီၣ်တခါတထီလၢကဲဆီဘၣ်. တၢ်ကစီၣ်တခါအံၤန့ၣ် ပှၤတဂၤဘၣ်ထွဲဘၣ်ဃးလိာ်သးဒီးမါတဂၤနၤဧၢ, မါတဂၤအံၤမၤလီၤတံၢ်မၤလီၤဆဲးလီၤ. တၢ်ဂ့ၢ်တၢ်ကျိၤတခါအံၤန့ၣ် ပှၤလၢအပာ်ဖျါထီၣ်တၢ်န့ၣ်ဒီး မ့ၢ်ဝဲဒၣ်ပီၢ်ရီပိာ်မုၣ်တဂၤ, မ့ၢ်ဘၣ်ဃးဒီးပီၢ်ရီ မ့ၢ်ဘၣ်ဃးဒီးမါန့ၣ်ဒုး ကဘၣ်မ့ၢ်ဝၤအတၢ်ကမၣ်တခါခါ အတၢ်ဂ့ၢ်တၢ်ကျိၤန့ၣ်လီၤ. ပီၢ်ရီမုၣ်တဂၤ အဝဲဖိးလီၤဝဲဒၣ်ကကါအံၤ တဲဝဲဒၣ် ลูกความมาปรึกษา บอกดมกางเกงในผัวแล้วผิดกลิ่น แบบนี้จะฟ้องชู้ได้ไหม အဝဲပီၢ်ရီပိာ်မုၣ်တဂၤတဲဝဲ ပှၤမုၣ်ပှၢ်တဂၤအတၢ် phone ဃီလၢသးအိၣ်တၢ်ဟဲတၢၣ်ပီၣ်ဘၣ်ဃးဒီးတၢ်မူးတၢ်ရၤအဂ့ၢ်အကျိၤ, တၢ်ဂ့ၢ်တၢ်ကျိၤန့ၣ် တဲဝဲဒၣ် တနံၤညါအံၤ သးနၢကွၢ်သးဝၤအဖျီၣ်ခံခါ အတၢ်တနၢဒ်သိးလၢညါလၢၤဘၣ် တဲဝဲဒၣ်. အဃိသတးဒီးန့ၣ် သးသ့ၣ်ညါ သးသ့ၣ်ညါသးဝၤန့ၣ် အတၢ်ကဘၣ်လဲၤမၤဘူးဒီးပှၤပိာ်မုၣ်တဂၤဂၤ, အဃိသတးဒီးန့ၣ် တဲဝဲဒၣ် တၢ်ပိာ်မုၣ်တဂၤန့ၣ် သးမ့ၢ်လဲၤတၢၣ်အီၤကသ့ဧါ, ခီဖျိလၢ သးဝၤအဖျီၣ်ခံခါတနၢဒ်သိးလၢညါလၢၤဘၣ်အဂ့ၢ်န့ၣ်လီၤ. ဖယါသးအံၤ ပှၤတဂၤတၢ်တခါအံၤတၢ်ဖးကီ, မ့ၢ်န့ၢ်ဘၣ်ဖုးမါကါအံၤဒုး နကသၣ်ထီၣ်နကသၣ်လီၤ ကတံၤကနိၣ်ပှၤတဂၤဧၢ, တကျၢၤသူၣ်တကျၢၤသးဘၣ်. တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ် กลายเป็นโพสต์ที่ถูกแชร์ในโลกออนไลน์ เมื่อเพจเฟซบุ๊ก ทนายหงส์หัตถยา อั้นเต้ง ได้ออกมาโพสต์ข้อความระบุว่า ลูกความปรึกษา เคสฟ้องชู้วันนี้ ลูกความถามว่า ดมกางเกงในผัวแล้วผิดกลิ่น ฟ้องชู้ได้ไหม กลิ่นไม่เหมือนเดิม တဲဝဲဒၣ်. ပီၢ်ရီမုၣ်တဂၤန့ၣ် ဖိးလီၤ အမံၤဝဲဒၣ်လၢ ပီၢ်ရီမုၣ်န့ၣ်မ့ၢ် အမံၤလၢ ဟထယၤအၣ်တ့ၣ် အဝဲ post လီၤဝဲ တဲဝဲဒၣ်တနံၤညါအံၤန့ၣ် ပှၤပိာ်မုၣ်တဂၤ တၢ်ဟဲတၢၣ်ပီၣ်လိာ်ဒီးသး တဲဝဲဒၣ်လၢသးနၢသးဝၤအဖျီၣ်ခံခါန့ၣ်ဒီး အတၢ်တနၢဒ်သိးလၢညါလၢၤဘၣ်. အဃိသတးဒီးန့ၣ် သးတၢၣ်ပှၤပိာ်မုၣ်လၢအမၤဘူးသးဝၤသ့ဧါ. တၢ်ဂ့ၢ်တၢ်ကျိၤန့ၣ် တဲဝဲဒၣ်လၢ သးဝၤအဖျီၣ်ခံခါတနၢဒ်သိးလၢညါလၢၤဘၣ်အဂ့ၢ်န့ၣ်လီၤ. ပီၢ်ရီမုၣ်တဂၤတဲဝဲ အဝဲအံၤ မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤနီၢ်ကီၢ် တမ့ၢ်တၢ်ခံးအူကးကီးအဂ့ၢ်ဘၣ် တဲဝဲဒၣ်ကကန့ၣ်. ဝံၤဘျီန့ၣ်ဒီး အဝဲကွဲးကဒီးဝဲဒၣ်ကကအံၤ တဲဝဲဒၣ် นอกจากนี้ทนายยังระบุอีกว่า มันมีอยู่จริงๆนะ เมียที่ชอบดมกลิ่นผัว ดมทุกอย่าง ติดกลิ่นผัว ดมอยู่นั่นแหละ ดมแล้วชื่นใจ มีพลัง ดมเก่งกว่าอัลเซเชียน တၢ်ကွဲးန့ၣ် အဝဲကွဲးဝဲဒၣ်ဖုၣ်ကိာ်ဖိလီၤ. တဲဝဲဒၣ် ပီၢ်ရီမုၣ်န့ၣ်မ့ၢ် ကွဲးအါထီၣ်ကဒီးဝဲ တဲဝဲဒၣ် တၢ်နီၢ်ကီၢ်န့ၣ်ဒုး အအိၣ်တပှၢ်ကတၢၢ် မါလၢအနၢအဝၤ အဖျီၣ်ခံအဆ့ကၤ နၢကိးမံၤနၢကိးစ့ၢ် တဲဝဲဒၣ် ယိၤတဲဝဲဒၣ်လၢ ติดกลิ่นผัว လၢနၢဃီထီၣ်န့ၣ်သ့ၣ်ညါလဲၣ် အဝၤန့ၣ် အကဘၣ်နၢကကန့ၣ်လီၤ. မုၢ်တနံၤ အဝၤမ့ၢ်တနၢဒ်သိးလၢညါလၢၤဘၣ်န့ၣ် အပှၤမုၣ်ပှၢ်ကံ အီၣ်တဝံၣ်အီတဝံၣ်လၢၤဘၣ်, တၢ်ကိၢ်တၢ်ဂီၤထီၣ်အီၤဆ့ၣ်နီၤခံတဘုးတၢ်လၢၤဘၣ်, တတဲဘၣ်ဘၣ်န့ၣ် အိၣ်ဝဲဒၣ်တသ့ဘၣ်, တၢ်ကိၢ်တၢ်ဂီၤ လပီကလံၤမုၢ်အိၣ်လၢအသူၣ်က့ၣ်သးလဲပူၤန့ၣ် ကပိာ်ဖးသးဒီဘၣ်မၤသးလီၤ. အဃိသတးဒီးန့ၣ် ပီၢ်ရီမုၣ်တဂၤတဲဝဲဒၣ် မါကကါအံၤန့ၣ်အိၣ် အနၢတၢ်န့ၣ် ဖျဲးတဖျဲးန့ၣ် အဖျဲးဒိၣ်န့ၢ်ဒံး Alsatian ဒံး တဲဝဲဒၣ်, အဖျဲးဒိၣ်န့ၢ်ဒံးထွံၣ်အိၣ်တကလုာ်ဒံး အမံၤဝဲဒၣ်လၢ Alsatian တၢ်တဂၤတၢ်လီၤပျံၤ ပှၤတဂၤဧၢ, ယဲဒၣ်ဒီး ယမါဒုးတနၢယဖျီၣ်ခံ ယတနၢယဆ့ကူဆ့ကၤ နီၢ်ခဲနီၢ်ခီယဘၣ်ဂၤ တဲတဘၣ်ယဘၣ်, နၢခူသူၣ်ဝဲဒၣ်ပတသ့ၣ်ညါဘၣ်ဃီ တဲတဘၣ်ဘၣ်. အဃိသတးဒီးန့ၣ်ဒီး တဲဝဲဒၣ် တၢ်ဂ့ၢ်တၢ်ကျိၤတဂၤတုၤမ့ၢ်လၢ အဝဲပီၢ်ရီမုၣ်တဂၤဖိးလီၤဝဲဒၣ်ဘျီ အပှၤပှၤလဲၤပာ်ဖျါထီၣ်တၢ်ထံၣ်ဒီဒူၣ်ဒီထၢ ပှၤတဲအီၤ တၢ်လၢနၤတဂၤဒုးကြၢးဘၣ်လၢနဘၣ်ကဲပၢၤကီၢ်လၢအဃိထံ ဟးဃုတၢ်အုၣ်သးသ့ၣ်တဖၣ်န့ၣ်လီၤ. အဃိသတးဒီးန့ၣ်ဒုးတဲဝဲဒၣ် တၢ်နၢတနံၤညါအံၤန့ၣ်ဒုး ဘၣ်ဒိဘၣ်ထံးအဝၤဖးန့ၣ်လီၤ ခီဖျိလၢ အနၢတဒ်သိးလၢညါလၢၤဘၣ်န့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ် မၤလၢအနၢတၢ်မုာ်နၢတၢ်ကဲတဂၤ ပှၤအပတီၢ်တုၤလၢ တၢၣ်ပီၣ်ဒီးပီၢ်ရီကလဲၤဃိထံဟးဃုပှၤပိာ်မုၣ်တဂၤန့ၣ် တၢ်ကမၣ်မ့ၢ်ဖဲလဲၣ်တဂၤလဲၣ်ဃီန့ၣ် မ့တမ့ၢ်ဘၣ်ဃီဒီးမၤသ့ၣ်ညါပာ်စၢၤဝဲဒၣ်လံဧါ တဲတဘၣ်ဘၣ်. ယဆိကမိၣ်လၢကဘၣ်သ့ၣ်ညါဆိပာ်စၢၤဝဲဒၣ်လံမး, မ့ၢ်တသ့ၣ်ညါဝဲဒၣ်ဘၣ်ဒီး အိၣ်လၢကတၢၢ်ဝဲဒၣ်ဒီး ယဆိကမိၣ်လဲၤသးတသ့ဘၣ်. ပိာ်ခွါသ့ၣ်ပလီၢ်သူၣ်ပလီၢ်သး, သုမၤနၢၤတၢ်မ့ၢ်မုာ်ကန့ၣ် ပြဿနာ မ့ၢ်ထီၣ်ကဲထီၣ်ဘၣ် ယဲဒၣ်ယပျံၤတအိၣ် ထဲအံၤလီၤ တၢ်ဘျုး.